2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤဘၣ်ဒိနၤတၢ်ဖိခဲလၢာ်, တနံၤ 2024 နံၣ် လါအီကူး 28 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ KNLA ထီၣ်ဒုးမၤန့ၢ်သုးခိၣ်စလိအိၣ်သုးကလၢၤပာ်ဃုာ် KTLA သုးကလၢၤခံဖျၢၣ်တၢ်ကစီၣ်, ပသံၣ်ဃိာ်ပူၤ ပှၤဃိာ်ဖိ 300 ဂၤဃၣ်ဃၣ် ဘၣ်တၢ်သုးကွံာ်အီၤဆူ မၠီမၠဃိာ်တၢ်ကစီၣ်, ကီၢ်ကၠီၣ်တဲၣ်ဟံးမၤစၢၤဆီၣ်ထွဲကဒီးပှၤကီၢ်ပယီၤဖိ ဟီၣ်ခိၣ်ဖိတၢ်မၤစၢၤ ကၠီၣ်တဲၣ်စ့ခွံကကွဲၢ်ဘးတၢ်ကစီၣ်ဒီး တရူးစးထီၣ်ဂဲၤလိဝဲသုးတၢ်ဂဲၤလိဖဲကီၢ်ပယီၤကီၢ်ဆၢတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးဒဝဲၢ်ဟီၣ်ကဝီၤပူၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ထီၣ်ဒုးမၤန့ၢ်ဝဲသုးခိၣ်စလိအိၣ်သုးကလၢၤပာ်ဃုာ် KTLA သုးကလၢၤခံဖျၢၣ်အဂ့ၢ် ကီၢ်ရ့ၣ်ဘျံးဒဝဲၢ်နဲၣ်ရွဲၣ်ပဒိၣ်စီၤအဲၣ်နၢ်တဲဝဲန့ၣ်လီၤ. သုးကလၢၤတဖၣ်အံၤ အိၣ်ဆီလီၤပာ်လီၤသးဖဲ ကီၢ်ကၠီၣ်တဲၣ်ပယီၤကီၢ်ဆၢကပၤ ထံခံကလံၤထံးတကပၤန့ၣ်လီၤ. စးထီၣ်ဖဲတလါအံၤ 19 သီနံၤန့ၣ် တၢ်ခးအီၤလၢကျိဖးဒိၣ်ဝံၤ ဖဲ 21 သီနံၤန့ၣ် တၢ်ထီၣ်ဒုးမၤန့ၢ်ဝဲအဂ့ၢ် အဝဲတဲဝဲန့ၣ်လီၤ. ဘၣ်ထွဲဒီးတၢ်ခိၣ်ဒုးပပှၢ်လၢကျဲတီၤအဃိ ဃုဂၤဘၣ်ဒိဝဲအဖီခိၣ် တၢ်လဲၤမၤပျီကွံာ်ဝဲလီၤ. သုးကလၢၤန့ၣ်တမ့ၢ်ဖးဒိၣ်ဘၣ်. အဝဲသ့ၣ်အိၣ်လၢဒဲဖိတဖၣ်လီၤ. သုးခိၣ်စလိသုးကလၢၤန့ၣ်မ့ၢ်ဒၣ် KTLA သုးကလၢၤလီၤအဂ့ၢ် ကီၢ်ရ့ၣ်ဘျံးဒဝဲၢ်နဲၣ်ရွဲၣ်ပဒိၣ်စီၤအဲၣ်နၢ်တဲဝဲန့ၣ်လီၤ. တၢ်လဲၤဒုး KTLA သုးကလၢၤတဖၣ်ဆၢကတီၢ် ခံခီခံကပၤတၢ်ခးလိာ်သးကဲထီၣ်ဝံၤအလီၢ်ခံ KTLA အပှၤသုးဖိတဖၣ်ပဒ့ၣ်ဟးဆှဲးအသးဒီး တနီၤန့ၣ်လဲၤဃ့ၢ်ဝဲဒၣ်ဆူကီၢ်ကၠီၣ်တဲၣ်တကပၤအဂ့ၢ် ပဒိၣ်စီၤအဲၣ်နၢ်စံးဝဲန့ၣ်လီၤ. ကီၢ်သူလ့ၤသုးမုၢ်ဒိၣ်သုးခိၣ်စလိအံၤ ဖဲအပူၤကွံာ်လါယူၤလံအတီၢ်ပူၤန့ၣ် ဟဲသုးအိၣ်ဝဲဆူသုးက့နီၣ်ဂံၢ် 4 ဟီၣ်ကဝီၤပူၤအဂ့ၢ် တၢ်သ့ၣ်ညါဘၣ်လၢတၢ်ပၢၢ်ဆၢသုးဖိတဖၣ်တဲဝဲအဖီခိၣ်န့ၣ်လီၤ. သုးခိၣ်စလိဟဲဒုးဝံၤအလီၢ်ခံ ကီၢ်သူလ့ၤသုးမုၢ်ဒိၣ်စးကဆီသုးကျိၤ သုးခိၣ်အဲၣ်ခွံကိၣ်လၢ်ဖိအသုးဒ့ဒီသဒ့အံၤ လဲၤပာ်ဖှိၣ်ထီၣ်လိာ်အသးဒီးသုးခိၣ်စလိအဂ့ၢ် ပဒိၣ်အဲၣ်နၢ်စံးဝဲန့ၣ်လီၤ. တၢ်ထီၣ်ဒုးမၤန့ၢ်သုးကလၢၤခံဖျၢၣ်အပူၤ KTLA တကပၤသံဝဲတဂၤ ဘၣ်ဒိသၢဂၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တနံၤဃီအကတီၢ်ဖဲဝ့ၢ်မတါ ထံခံကျဲမုၢ်ဖီခိၣ် အိုင်ဝိုင်းသဝီလီၢ်လံၤကပၤ KTLA ခိးခးဝဲအဃိ KNLA သုးရ့ၣ် 10 အပှၤသုးဖိတဂၤသံဝဲန့ၣ်လီၤ. သုးခိၣ်အဲၣ်ခွံကိၣ်လၢ်ဖိအပှၤသုးဖိတဖၣ်အံၤ ဟူးဂဲၤဝဲဖဲကီၢ်ဆၢကျဲဒီတကျိၤဝံၤ ခိးခးဝဲဒၣ်လၢကျဲတီၤအဃိ တၢ်မၤပျီမၤဆှဲးကွံာ်ဝဲအဂ့ၢ် သုးက့နီၣ်ဂံၢ် 4 တကပၤတဲဝဲန့ၣ်လီၤ. အဝဲသ့ၣ်မ့ၢ်အိၣ်လၢဟီၣ်ကဝီၤပူၤန့ၣ် ပဟူးဂဲၤတန့ၢ်နီတမံၤဘၣ်အဃိ ဘၣ်မၤပျီကွံာ်ဝဲန့ၣ်လီၤ. ဘၣ်ဟံးတၢ်ဆၢကတီၢ်ဒီးမၤပျီကွံာ်ဝဲလီၤ. ပမ့ၢ်မၤတၢ်မၤပျီမၤဆှဲးန့ၣ် အဝဲသ့ၣ်လဲၤဃ့ၢ်ဆူကီၢ်ကၠီၣ်တဲၣ်တကပၤဝံၤ လဲၤအိၣ်ကဒုဝဲလီၤ. မ့ၢ်ဝံၤန့ၣ် ဟဲက့ၤနုာ်လီၤဝဲအဂ့ၢ် ပဒိၣ်အဲၣ်နၢ်စံးကဒီးဝဲန့ၣ်လီၤ. စးထီၣ်ဖဲအပူၤကွံာ်နံၣ်စးထီၣ်န့ၣ် သုးက့နီၣ်ဂံၢ် 4 ဟီၣ်ကဝီၤပူၤ KNLA ဒီး KTLA အဘၢၣ်စၢၤ တၢ်ဒုးတဖၣ်စးထီၣ်ကဲထီၣ်ဝံၤ ကတီၢ်ခဲအံၤစ့ၢ်ကီး တၢ်ခးလိာ်သးတဖၣ်ကဲထီၣ်ခဲအံၤခဲအံၤန့ၣ်လီၤ. R2K Radio 2 Karen. ဧရာဝတီကီၢ်ခီပသံၣ်ဃိာ်ပူၤ ထံရူၢ်ကီၢ်သဲးပှၤလီၢ်ဃိာ်ဖိတဖၣ်ပာ်ဃုာ် ပှၤဃိာ်ဖိ 275 ဂၤ ဘၣ်တၢ်သုးအီၤဆူမၠီမၠဃိာ်အဂ့ၢ် ကီၢ်ပယီၤဒီဘ့ၣ်ထံရူၢ်ကီၢ်သဲးပှၤလီၢ်ဃိာ်ဖိပှာ်ပလၢ်စဲ PPNM ဘိးဘၣ်ပာ်ဖျါဝဲလီၤ. တၢ်သုးကွံာ်ပှၤလီၢ်ဃိာ်ဖိအလီၢ်အကျဲဒ်သိးအံၤန့ၣ် မၤဝဲဖဲလါအီကူး 25 သီအနံၤ ဂီၤ 8 နၣ်ရံၣ်ဃၣ်ဃၣ်အကတီၢ်အသိး ထံရူၢ်ကီၢ်သဲးပှၤလီၢ်ဃိာ်ဖိပာ်ဃုာ် 25 ဂၤဃၣ်ဃၣ်အဂ့ၢ် PPMN ပာ်ဖျါဝဲလီၤ. လၢဝ့ၢ်ပသံၣ်အိၣ်ကတဲာ်ကတီၤသးလၢသုးဂ့ၢ်ဝီအဂီၢ်အဃိ ထံရူၢ်ကီၢ်သဲးပှၤလီၢ်ဃိာ်ဖိပာ်ဃုာ်ပှၤဃိာ်ဖိခဲလၢာ် ဘၣ်အိၣ်လၢတၢ်ပလီၢ်အဂ့ၢ် တကးဘၣ်လါအီကူးအလၢာ်စ့ၢ်ကီး ပသံၣ်ဃိာ်ထံရူၢ်ကီၢ်သဲးပှၤလီၢ်ဃိာ်ဖိပာ်ဃုာ် ပှၤဃိာ်ဖိတဖၣ်တၢ်ကသုးကဒီအလီၢ်အိၣ်ဝဲအဂ့ၢ် PPNM ဃုထံၣ်သ့ၣ်ညါန့ၢ်ဃာ်ဝဲအဂ့ၢ် ပာ်ဖျါဝဲလီၤ. R2K Radio 2 Karen. လၢကီၢ်လၤအိၣ်ဝ့ၢ်ခိၣ်ဘံၣ်ယဲၣ်ကၠ့အပူၤ တၢ်မၤဝဲ 75 ဝီတဝီ အာစံယံထံဂုၤကီၢ်ဂၤကိတိာ်တဖၣ်တၢ်အိၣ်ဖှိၣ်အပူၤ ထံဂုၤကီၢ်ဂၤကိတိာ် မၤရံ စၣ်ကံယၣ်ပီၣ်စၣ် ဒ်ဟ့ၣ်ဃာ်တၢ်အၢၣ်လီၤအသိး ကီၢ်ကၠီၣ်တဲၣ်န့ၣ် ဟ့ၣ်မၤစၢၤဆီၣ်ထွဲကဒီးဝဲ ပှၤကီၢ်ပယီၤဖိဟီၣ်ခိၣ်ဖိတၢ်မၤစၢၤ ကၠီၣ်တဲၣ်စ့ခွံကကွဲၢ်ဘးန့ၣ်လီၤ. တၢ်ကမၤစၢၤကီၢ်ပယီၤထံဖိကီၢ်ဖိအဂီၢ် တၢ်ဟ့ၣ်မၤစၢၤကီၢ်ကၠီၣ်တဲၣ်စ့ခွံကကွဲၢ်ဘးဆူ အာစံယံဘၣ်ထွဲတၢ်ပၢဆှၢရဲၣ်ကျဲၤတၢ်လီၢ်ဘၣ်ယိၣ် တၢ်တၢၣ်ပီၣ်တဲသကိး center AHA center အိၣ်အပူၤ ထံဂုၤကီၢ်ဂၤဝဲၤကျိၤ အဲၣ်စံရံပ့ၣ်တၢ်ရူၢ်ဆံၣ်န့ၣ် ကဲခၢၣ်စးလၢကီၢ်ကၠီၣ်တဲၣ်န့ၣ်လီၤ. ကီၢ်ပယီၤပှၤဟီၣ်ခိၣ်ဖိတၢ်မၤစၢၤတၢ်ကဆီၣ်ထွဲမၤစၢၤအဂီၢ် 2021 နံၣ်အလီၢ်ခံ ကီၢ်ကၠီၣ်တဲၣ်န့ၣ် ဟ့ၣ်မၤစၢၤဝဲစ့ဒီလၢၢ် 45,000 အဂ့ၢ်တဲဝဲန့ၣ်လီၤ. တၢ်မၤစၢၤတဖၣ်န့ၣ် ဘီမုၢ်စၢဖှိၣ်ကရၢတၢ်ကရၢကရိတဖၣ်ဒီး ထံဂုၤကီၢ်ဂၤအဂၤတဲာ်ဂီၤကမံးတံာ် ICRC တဖၣ်တဆီ ဟ့ၣ်လီၤဝဲဆူထံဂုၤကီၢ်ဂၤတၢ်ကရၢကရိလၢဘၣ်ထွဲတဖၣ်အိၣ်အဂ့ၢ်တဲဝဲလီၤ. ဟီၣ်ခိၣ်ဖိတၢ်မၤစၢၤတဖၣ်ဝဲအံၤအဃိ အာစံယံတၢ်ဟ့ၣ်တၢ်မၤစၢၤအလီၢ် ထံဖိကီၢ်ဖိတူၢ်ဘၣ်တၢ်တဖၣ်လၢ လဲၤဝဲတတုၤတဖၣ်အအိၣ် တၢ်ကဆီၣ်ထွဲမၤစၢၤအါထီၣ်အဂီၢ် ကၠီၣ်တဲၣ်မုၢ်လၢ်ဝဲအဂ့ၢ်တဲဝဲလီၤ. ကီၢ်ကၠီၣ်တဲၣ်န့ၣ် ဟ့ၣ်ဆီၣ်ထွဲမၤစၢၤပှၤကီၢ်ပယီၤဖိ ဟီၣ်ခိၣ်ဖိတၢ်မၤစၢၤကန့ၢ်အါထီၣ်အဂီၢ်ဒီး တၢ်မုၢ်လၢ်တဖၣ်အံၤ ကကဲထီၣ်လိၣ်ထီၣ်အဂီၢ် ကမၤသကိးတၢ်ဒီး အသိၣ်မှံၤထံကီၢ်တဖၣ်အဂီၢ်န့ၣ် ဆၢတဲာ်ဃာ်ဝဲလံအဂ့ၢ်တဲဝဲန့ၣ်လီၤ. တၢ်ကဲဘျုးကဲဖှိၣ်လၢပှၤကီၢ်ပယီၤဖိအဂီၢ် ကၠီၣ်တဲၣ်အတၢ်ပာ်ဖှိၣ်မၤသကိးတၢ်ဒီးအၣ်စံယၣ်န့ၣ် ကဲထီၣ်ဂံၢ်ဘါအဂ့ၢ် AHA Center အပှၤနဲၣ်တၢ်လံာ်ယဲၢ်မ့ၢ်တဲဝဲန့ၣ်လီၤ. R2K Radio ကီၢ်ပယီၤကီၢ်ဆၢလၢတရူးကီၢ်တကပၤ တရူးသုးမုၢ်ဒိၣ်ကစးထီၣ်ဂဲၤလိာ်ဝဲ သုးတၢ်ဂဲၤလိာ်လၢသၢသီအတီၢ်ပူၤဒီးကသူဝဲစုကဝဲၤဒီးကျိချံအနီၢ်ကီၢ်တဖၣ်န့ၣ်လီၤ. ခံခီခံကပၤပှၤဘၣ်မူဘၣ်ဒါတဖၣ်တၢၣ်ပီၣ်တဲသကိးဝဲ ဘၣ်ထွဲတၢ်ဘံၣ်တၢ်ဘၢအဂ့ၢ်ဝီအဖီခိၣ်ဝံၤ တရူးကမျၢၢ်တၢ်ထူၣ်ဖျဲးသုးမုၢ်ဒိၣ်စးထီၣ်ဂဲၤလိာ်ဝဲသုးတၢ်ဂဲၤလိာ်လၢ စုကဝဲၤဒီးကျိချံနီၢ်ကီၢ်န့ၣ်လီၤ. ယူၤနဲၣ်ဟီၣ်ကဝီၤပှၤဘၣ်မူဘၣ်ဒါတဖၣ်တခီ သုးတၢ်ဂဲၤလိာ်လၢတၢ်မၤအီၤတုၤ မုၢ်လ့ၤဧိၤအနံၤန့ၣ် မ့ၢ်ဒၣ်ကိးနံၤဒဲးတၢ်မၤညီနုၢ်လီၤအဂ့ၢ်တဲဝဲန့ၣ်လီၤ. လၢသုးတၢ်ဂဲၤလိာ်အပူၤ တၢ်ဂဲၤလိာ်ဘၣ်ထွဲတၢ်ပၢဆှၢရဲၣ်ကျဲၤ, တၢ်ကွၢ်ဟုၣ်ကွၢ်စူၣ်, တၢ်ဟ့ၣ်ပလီၢ်ဆိ, တၢ်ပၢဆှၢကလုာ်ကလုာ်ကံၢ်စီဒီး တၢ်ဒုးတၢ်ယၤကံၢ်စီတဖၣ်အဂ့ၢ် ပာ်ဖျါဃာ်ဝဲဖဲ တရူးသုးမုၢ်ဒိၣ်ကလံၤထံးသုးဟီၣ်ကဝီၤ တၢ်ဘိးဘၣ်ရၤလီၤအပူၤန့ၣ်လီၤ. သုးတၢ်ဂဲၤလိာ်လၢတၢ်ဂဲၤလိာ်အီၤအံၤ အိၣ်ဘူးလိာ်သးဒီး ဖဲအပူၤကွံာ်လါယူၤအတီၢ်ပူၤ တၢ်ဒုးတၢ်ယၤကဲထီၣ်တ့ၢ်အသးလၢယိၤဒိၣ်ကီၢ်စဲၣ်ကလံၤစိးတၢ်လီၢ်တဖၣ်အသိး, ယိၤဒိၣ်ကီၢ်စဲၣ်အံၤ မ့ၢ်တၢ်လီၢ်အရ့ဒိၣ်တခါလၢတၢ်ကူၣ်အီၤလၢ ခ့သံပိလါမး BRI တၢ်တိာ်ကျဲၤအဂီၢ်န့ၣ်လီၤ. ပှၤဃုထံၣ်သ့ၣ်ညါတၢ်တဖၣ်တခီတဲဝဲလၢ တရူးအံၤမ့ၢ်ထံကီၢ်တဘ့ၣ်လၢဆီၣ်ထွဲမၤစၢၤတၢ်စုကဝဲၤတဖၣ်ဆူ သုးမီၤစိရိၤသုးမုၢ်ဒိၣ်အအိၣ်ဘၣ်ဆၣ် ပၢၤဃာ်ဝဲတၢ်ရ့လိာ်မုာ်လိာ်ဒီး ကလုာ်ဒူၣ်ဖီၣ်စုကဝဲၤတဖၣ်လၢ ပၢၢ်ဆၢထီဒါသုးကီၣ်ကးန့ၣ်လီၤ. သုးကီၣ်ကးခိၣ်နၢ်ဒိၣ်ထီဒီး တရူးထံဂုၤကီၢ်ဂၤကိးဒိၣ်တဖၣ် မၤဝဲတၢ်ထံၣ်လိာ်တၢၣ်ပီၣ်တဲသကိးတခါ ဖဲတလါအံၤလါထီၣ်သီအဆၢကတီၢ်န့ၣ်လီၤ. ဖဲအပူၤကွံာ်လါအ့ဖြ့ၣ်အတီၢ်ပူၤစ့ၢ်ကီး တရူးကမျၢၢ်တၢ်ထူၣ်ဖျဲးသုးမုၢ်ဒိၣ် မၤဝဲသုးတၢ်ဂဲၤလိာ်တဖၣ်ဖဲတရူးကီၢ်ဆၢတကပၤ လၢစဲဘူးလိာ်သးဒီးကချ့ၣ်ကီၢ်စဲၣ် လွဲၢ်ကဲၣ်ဝ့ၢ်ကပၤန့ၣ်လီၤ.